နၤလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ခဲလၢာ်, ဒီပုၢ်ဝဲၢ်သ့ၣ် တနၤညါအံၤ ယအိၣ်ဒီးတၢ်ကစီၣ်ဖုၣ်ကိာ်ဖိတခါ ယဟံးန့ၢ်ဝဲဒၣ်လၢ Manager Online အဝဲကွဲးလီၤတၢ်ကစီၣ်တခါအံၤန့ၣ် အခိၣ်တီလၢယိၤကျိာ်ကကအံၤ, တဲဝဲဒၣ် บังกลาเทศเรียกทูตกลับจากพม่า หลังยอมรับเปิดสายสื่อสารกับกองกำลังติดอาวุธในยะไข่ အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ, တဲဝဲဒၣ်လၢ Bangladesh အကီၢ် အဝဲကိးက့ၤဝဲဒၣ်အမီၤသီ လၢအအိၣ်ဝဲဒၣ်လၢကီၢ်ပယီၤပူၤသ့ၣ်တဖၣ်ခဲလၢာ်တဲဝဲဒၣ်, ဘၣ်မနုၤအဃိသတးလဲၣ် တၢ်ဂ့ၢ်တၢ်ကျိၤန့ၣ် အဝဲအၢၣ်လီၤဝဲဒၣ်လိၤလိၤလီၤ. လၢ Bangladesh အပဒိၣ်န့ၣ် အသုဝဲသ့ၣ်တဖၣ်အိၣ်ဒီးတၢ်ဆဲးကျိးဆဲးကျၢ ဒီးရခၢၣ် လၢရခၢၣ်အကီၢ်ပူၤန့ၣ်လီၤ. အခီပညီန့ၣ်ဒီး အဝဲအိးထီၣ်ဝဲဒၣ်တၢ်ရ့လိာ်မုာ်လိာ်ဒီးရခၢၣ်သ့ၣ်တဖၣ်ခါခါအံၤန့ၣ်, ခီဖျိလၢအဝဲအိးထီၣ်ဝဲဒၣ်တၢ်ရ့လိာ်မုာ်လိာ်ဒီးရခၢၣ်န့ၣ် ယဆိကမိၣ်သးလၢတဘၣ်ပယီၤသုးပဒိၣ်မ့ၢ်အီၤလၢခါအံၤဘၣ်န့ၣ်အသး, အဃိသတးဒီးန့ၣ်ဒီး ဘၣ်ဒီးကကဲထီၣ်တၢ်ဖ့ၣ်ဆၢလၢ Bangladesh ဒီးပယီၤအဘၢၣ်စၢၤ, အဃိသတးဒီးန့ၣ်ဒီး ဒ်သိးဒီးအဝဲဒၣ်တၢ်ဂ့ၢ်တၢ်ကျိၤသ့ၣ်တဖၣ် ကၠီၤမုၢ်ဂၤအဂီၢ်န့ၣ်ဒီး အဝဲကိးက့ၤဝဲဒၣ်အမီၤသီလၢအအိၣ်လၢကီၢ်ပယီၤပူၤခဲလၢာ်န့ၣ်လီၤ. အဝဲန့ၣ်ဒီးမ့ၢ်ဝဲဒၣ် Bangladesh, မ့မ့ၢ်ဒ်အံၤခီန့ၣ်ဒ်ယဆိကမိၣ်သး ကမ့ၢ်ဝဲဒၣ်ကီၢ် တိခိၣ်ကတၢၢ်တဘ့ၣ်လီၤ ယဆိကမိၣ်, လၢအသုဝဲသ့ၣ်တဖၣ်အိးထီၣ်ဝဲဒၣ် အတၢ်ရ့လိာ်လိၤလိၤ ဖျါဖျါ ဒီးရခၢၣ် အဝဲဒၣ်ပှၤစိာ်တၢ်စုကဝဲၤသ့ၣ်တဖၣ်အံၤန့ၣ်လီၤ. အဝဲန့ၣ်မ့ၢ်ဝဲဒၣ် ပကတဲတ့ၢ်မးလၢမ့ၢ်ဝဲတၢ်ဃုထၢကျဲတဘိ, ခီပညီတဃုထၢပယီၤဘၣ်, ဘၣ်ဆၣ်သနာ်က့ဒီးအသုဝဲသ့ၣ်တဖၣ် ဃုထၢဝဲဒၣ်လၢရခၢၣ် လၢအသုဝဲကရ့လိာ်အသးဒီးရခၢၣ်အဂီၢ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ် Bangladesh အကီၢ်, တၢ်ကစီၣ်န့ၣ်ဒီးကွဲးလီၤဝဲဒၣ်ဖဲ 30 5 2025 ဖဲမုၢ်ဆါခီ 12 နၣ်ရံၣ် 45 ပနံးဖဲအပူၤကွံာ် ဖဲမုၢ်ဆါအံၤန့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ်ဆူမဲာ်ညါ တဲဝဲဒၣ်ပှၤလၢအပာ်ဖျါထီၣ် တၢ်ဂ့ၢ်တၢ်ကျိၤတခါအံၤန့ၣ် မ့ၢ်ဝဲဒၣ် Reuters အတၢ်ကစီၣ်, Reuters အတၢ်ကစီၣ်န့ၣ်ဒီး အဝဲပာ်ဖျါထီၣ်ဝဲဒၣ်တၢ်ဂ့ၢ်န့ၣ် ကဲထီၣ်ဝဲဒၣ်သးလၢဖဲမဟါတနံၤ ဖဲလါထီၣ် 29 သီလံ ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤန့ၣ် တၢ်ကစီၣ်ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်လၢ Bangladesh အမီၤသီလၢအအိၣ်ဝဲဒၣ်လၢ နေပြည်တော် အမံၤဝဲဒၣ်လၢ Monowar Hossain အဝဲပာ်ဖျါထီၣ်ဝဲဒၣ် အဝဲလဲၤကဲဝဲဒၣ်မီၤသီန့ၣ်လၢ အပူၤကွံာ် 2 နံၣ်, 2023, ဖဲ 2023 အလဲၤကဲဝဲဒၣ် Bangladesh အမီၤသီလၢကီၢ်ပယီၤအပူၤဒီး အဝဲပာ်ဖျါထီၣ်ဝဲတဲဝဲဒၣ်လၢဘၣ်တၢ်ကိးက့ၤပဝဲဒၣ်သ့ၣ်တဖၣ် လၢတထံၣ်ဃီလီၤ. ယိၤကွဲးဝဲဒၣ် ได้รับคำสั่งให้เดินทางกลับกรุงธากาโดยมีผลทันที မၢက့ၤဝဲဒၣ်လၢ Bangladesh အကီၢ်ခိၣ် လၢဝ့ၢ်ဖးဒိၣ် လၢ Dhaka န့ၣ် လၢတထံၣ်ဃီလီၤတဲဝဲဒၣ်. ဝံၤဘျီန့ၣ်တဲဝဲဒၣ် และอธิบายว่าเป็นการตัดสินใจของฝ่ายบริหาร โดยไม่ได้ให้เหตุผลเพิ่มเติม တၢ်ဂ့ၢ်တၢ်ကျိၤလၢအဝဲဒၣ် မီၤသီတဂၤအံၤန့ၣ် အဝဲပာ်ဖျါထီၣ်ဝဲဒၣ်န့ၣ် တဲဝဲဒၣ်ပှၤမၢပက့ၤကဒါက့ၤလၢ Bangladesh အကီၢ်န့ၣ် တၢ်ဂ့ၢ်တၢ်ကျိၤလၢအလီၤတံၢ်လီၤဆဲးခီန့ၣ်ဒီး တဘၣ်တၢ်ဒုးသ့ၣ်ညါပဝဲဒၣ်သ့ၣ်တဖၣ်နီတမံၤဘၣ်န့ၣ်လီၤ. ဝံၤဘျီန့ၣ်ဒီး တၢ်ကစီၣ်န့ၣ် ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ် ပယီၤအကီၢ်ဒီး Bangladesh အကီၢ်န့ၣ် ကဲထီၣ်ဝဲဒၣ်တၢ်ဖ့ၣ်ဆၢန့ၣ် ဃဲးဃဲးလံ. စးထီၣ်လၢပှၤ Rohingya သ့ၣ်တဖၣ်လဲၤစံၣ်နုာ်ဝဲဒၣ်လၢ Bangladesh အကီၢ် အဂၤတကကွဲၢ်ဘျဲၣ်ဝံၤအလီၢ်ခံန့ၣ်လီၤ တဲဝဲ. စးထီၣ်ဖဲန့ၣ်ဝံၤအလီၢ်ခံန့ၣ်ဒီး ကီၢ်ခံဘ့ၣ်န့ၣ် မၤသး အတၢ်ရ့လိာ်မုာ်လိာ်သ့ၣ်တဖၣ်န့ၣ် အၢထီၣ်သီထီၣ် တဂ့ၤတဝါဘၣ်အမဲာ်ညါန့ၣ် လီၤဆံးလီၤစှၤဝဲဒၣ် ရုၢ်ရုၢ်န့ၣ်လီၤ. ယဆိကမိၣ်သးဒုးကမ့ၢ်လၢတၢ်ဂ့ၢ်တၢ်ကျိၤတခါအံၤလီၤ. လၢ Bangladesh အဂ့ၢ်အကျိၤလီၤ. အဝံသးစူၤ လၢ Rohingya အတၢ်ဂ့ၢ်တၢ်ကျိၤလီၤ. တၢ်ကစီၣ်န့ၣ် ကွဲးကဒီးဝဲဆူမဲာ်ညါ တဲဝဲဒၣ်ပှၤ Rohingya လဲၤစံၣ်နုာ်လီၤဝဲဒၣ် လၢ Bangladesh အကီၢ်န့ၣ် ကအိၣ်ဝဲဒၣ်အဂၤတကကွဲၢ်ဒီးခံကလီၢ်ညါ လၢအသုဝဲသ့ၣ်တဖၣ်န့ၣ် တလဲၤစံၣ်အိၣ်ကဒုဝဲဒၣ် ဘၣ်မနုၤအဃိသတးလဲၣ် ဖဲအပူၤကွံာ်န့ၣ်ဒီး ပယီၤအသုးသ့ၣ်တဖၣ်န့ၣ်ဒီး လူၤမၤသံလီၤတူာ်ဝဲဒၣ်ပှၤ Rohingya သ့ၣ်တဖၣ်အံၤ အဃိန့ၣ်ဒီး အသုဝဲအိၣ်ဝဲဒၣ်လၢ ကီၢ်ပယီၤပူၤတသ့လၢၤဘၣ်အဃိ ဘၣ်လဲၤစံၣ်အိၣ်ကဒုဝဲဒၣ်လၢ Bangladesh အကီၢ်န့ၣ်လီၤ. ဘၣ်ဃးဒီးတၢ်လဲၤစံၣ်အိၣ်လၢန့ၣ်တကပၤန့ၣ်ဒီး လၢ UN န့ၣ် အဝဲ ဟ့ၣ်ပလီၢ်ဝဲဒၣ် တဲဝဲဒၣ် တၢ်ဆၢကတီၢ်ခဲခါအံၤ ဘၣ်ယိၣ်ဝဲဒၣ်လၢတၢ်သၣ်ဝံၤလီၤဒိသ့ၣ်တဖၣ်န့ၣ်ဒီး ကကဲထီၣ်ဝဲဒၣ်အသးလၢရခၢၣ်အကီၢ်, အဃိသတးဒီးန့ၣ်ဒီး တၢ်သၣ်ဝံၤလီၤဒိမ့ၢ်ကဲထီၣ်လၢရခၢၣ်အကီၢ်န့ၣ် ကကဲထီၣ်ကဒီးဝဲဒၣ် ပကတဲတ့ၢ်မး ပှၤကမျၢၢ်ပှၤထံဖိကီၢ်ဖိ ပှၤရိဟင်ဂျာလၢအိၣ်လီၤတဲာ်ဒံးတနီၤန့ၣ် ဘၣ်တဘၣ် ကလဲၤစံၣ်နုာ်အါထီၣ်ဒံး လၢအဝဲဒၣ် Bangladesh အကီၢ်ဒ်အံၤ တဲဝဲဒၣ်. အဃိသတးဒီးန့ၣ်ဒီး အဝဲအံၤန့ၣ်ဒီး လီၤဘၣ်ယိၣ်ဒိၣ်မး လၢ Bangladesh တပၤန့ၣ် အဝဲပာ်ဖျါထီၣ်ဝဲတဲဝဲဒၣ်လၢ ဖဲမဟိတနံၣ် ဖဲ 2024 န့ၣ် ပှၤရိဟင်ဂျာသ့ၣ်တဖၣ်န့ၣ် လဲၤစံၣ်နုာ်ဒံးလၢသုဝဲသ့ၣ်တဖၣ်အကီၢ်န့ၣ် တစှၤန့ၢ်ဒံးအဂၤ 130,000 ဘၣ် တဲဝဲဒၣ်ကကန့ၣ် ပှၤနီၣ်ဂံၢ်ဖးအါဖိညါ. အခီပညီန့ၣ် လၢအပူၤကွံာ်တဘျုးနံၣ်န့ၣ် လဲၤစံၣ်လံတကကွဲၢ်ဘျဲၣ်, ဖဲမဟိတနံၣ်တလဲၤလဲၤန့ၣ် 130,000 ဂၤညါ တဲဝဲဒၣ် လဲၤစံၣ်နုာ်ဝဲဒၣ်လၢ Bangladesh အကီၢ်. တၢ်ကစီၣ်န့ၣ် ကွဲးကဒီးဝဲဒၣ်လၢ အဝဲ ที่ปรึกษาด้านความมั่นคงแห่งชาติของบังกลาเทศ กล่าวเมื่อสัปดาห์ก่อนว่ากรุงธากาได้เปิดช่องทางสื่อสารอย่างไม่เป็นทางการกับกองทัพอารากัน လၢထံၣ်အန့ၣ် တဲဝဲဒၣ်လၢ ဘၣ်ဃးဒီးအဝဲ ပှၤလၢအကဲဝဲဒၣ် ပှၤဘၣ်မူဘၣ်ဒါ အခိၣ်ဒိၣ်နီၣ်ထီလၢ Bangladesh တပၤ အဝဲပာ်ဖျါထီၣ်ဝဲဒၣ်ဖဲနွံအပူၤကွံာ် တဲဝဲဒၣ်လၢပဝဲဒၣ်ပပဒိၣ် ပအိးထီၣ်တၢ်ရ့လိာ်မုာ်လိာ် လိၤလိၤဒီးရခၢၣ်အသုး တဲဝဲဒၣ်ကကန့ၣ် တဲဝဲဒၣ်လၢ อย่างไม่เป็นทางการ အခီပညီမ့ၢ် လၢ ပကတဲလၢတၢ်လၢ ไม่เป็นทางการ န့ၣ်ဒီး အခီပညီ အိးထီၣ်ဝဲဒၣ်တၢ်ရ့လိာ်မုာ်လိာ် ပတီၢ် တမ့ၢ်လၢလီၤတံၢ်လီၤဆဲးမျးကယၤပှဲၤပှဲၤဒံးဘၣ်မး ဘၣ်ဆၣ်သနာ်က့ဒီးန့ၣ်ဒီး စးထီၣ်ဝဲဒၣ် အတၢ်ရ့လိာ်မုာ်လိာ် ဒီးရခၢၣ် ပှၤစိာ်တၢ်စုကဝဲၤသ့ၣ်တဖၣ် အဃိသတးဒီးန့ၣ်ဒီး တဲဝဲဒၣ်ဒ်သိးဒီး Bangladesh အကီၢ် ဒီးရခၢၣ်အကီၢ် တၢ်လီၢ်ခံတီၤ Bangladesh အကီၢ်ဒီးရခၢၣ်အကီၢ်န့ၣ်ဒီး တဲဝဲဒၣ်တၢ်ရ့လိာ်မုာ်လိာ် လီၤသးလၢထံဆၢကီၢ်ဆၢ အဝဲကဖိးမံ ကဘျ့ထီၣ်ကဆှီထီၣ်ဝဲဒၣ်အဂီၢ်န့ၣ်လီၤ. ဘၣ်မနုၤအဃိသတးလဲၣ် ယဆိကမိၣ်သး Bangladesh န့ၣ် ကွၢ်ဝဲဒၣ်လံ ရခၢၣ်အကီၢ်ပူၤန့ၣ်ဒုး ပယီၤသုးတမ့ၢ်လၢ ကဒိၣ်စိသ့လၢၤဘၣ်. ခါခါန့ၣ်ဒီး ပှၤလၢအဒိၣ်စိပှၤလၢ အအိၣ်ဒီးတၢ်စိတၢ်ကမီၤ လၢမၤန့ၢ်လီၢ်တၢ်လီၢ်တၢ်ကျဲလၢထံဆၢကီၢ်ဆၢဖဲန့ၣ်လၢာ်လၢာ်ဆ့ဆ့ဒီး အိၣ်ဒၣ်ရခၢၣ်အသုးန့ၣ်လီၤ. ယဆိကမိၣ်သးလၢ Bangladesh ကနၣ်ဝဲဒၣ်မ့ၢ် ရ့ဒံးဒီးပယီၤန့ၣ်ဒုး တၢ်ဆဲးကျိးဆဲးကျိးမ့ၢ်အိၣ်နာ်က့လၢကီၢ်ခံဘ့ၣ်အဘၢၣ်စၢၤ နလဲၤခီဃီၤလၢန့ၣ်ဘၣ်တသ့လၢၤ တၢ်အိၣ်လၢအဝဲရခၢၣ်အစုပူၤခဲလၢာ်လံဒီး အဃိန့ၣ်ဒီး ကနၣ်ဝဲဒၣ်တလီၤဆီဘၣ်. မၤညီတၢ်ရ့လိာ်မုာ်လိာ်ဒီးရခၢၣ်န့ၣ် ဝံၤလိာ်ဖဲန့ၣ်လီၤ. ဒ်န့ၣ်မ့ၢ်နီၤ. အဃိသတးဒီးန့ၣ်ဒီး တၢ်ကစီၣ်န့ၣ် ကွဲးဝဲဒၣ်အဂ့ၢ်အကျိၤလၢအကံၢ်အလဲဒုးအိၣ်ဒၣ်အဝဲန့ၣ်လီၤ. အိၣ်ဒၣ်အဝဲန့ၣ်လီၤ. အဃိသတးဒီးန့ၣ် လၢအဂၤဖးဒုးကွဲးဝဲအိၣ်တ့ၢ်ဒံး ဒိၣ်ခိၣ်ဒိၣ်ဆံးဒံး ဆိကမိၣ်လၢယတတဲဂ့ၤညီတမူတကိးသ့ၣ်တဖၣ်လၢၤဘၣ်. အဝဲန့ၣ်မ့ၢ်ဝဲဒၣ် Bangladesh အကီၢ် အတၢ်ပာ်သူၣ်ပာ်သးလိၤလိၤ လၢအဝဲဒၣ်ပာ်ဖျါထီၣ်စ့ၢ်ကီးဝဲဒၣ်လိၤလိၤ လၢအသုဝဲသ့ၣ်တဖၣ်အိၣ်ဒီးတၢ်ရ့လိာ်မုာ်လိာ်သးဒီးရခၢၣ်လံန့ၣ်လီၤ. အဃိသတးဒီးန့ၣ် အပတီၢ်တုၤလၢ အဝဲကိးကဒါက့ၤဝဲဒၣ်အမီၤသီ လၢအိၣ်လၢ နေပြည်တော် သ့ၣ်တဖၣ် လၢက့ၤဝဲဒၣ်ဆူအနီၢ်ကစၢ်ဒၣ်ဝဲအထံအကီၢ်န့ၣ်လီၤ. ဒ်သိးဒီးယတဲဖဲအတိခိၣ်န့ၣ် အဝဲမ့ၢ်ဝဲဒၣ်ကီၢ်တိခိၣ်တဘ့ၣ်လီၤ. ယဆိကမိၣ်သး လၢအိးထီၣ်ဝဲဒၣ်တၢ်ရ့လိာ်မုာ်လိာ်ဒီးကလုာ်ဒူၣ် လၢကီၢ်ပယီၤအပူၤ အဃိသတးဒီးန့ၣ်ဒီး ယဆိကမိၣ်သးလၢအသုဝဲသ့ၣ်တဖၣ်က ပဲာ်ထံနီၤဖး ကဃုဝဲဒၣ်ကျဲ ကဆိကမိၣ်ကတယာ်ဝဲဒၣ် လီၤတံၢ်လီၤဆဲးလံ. အတၢ်န့ၣ်ဒုးကသါန့ၢ်အီၤဒိၣ်တစဲးဖိ ယဆိကမိၣ် မ့ၢ်ရ့ဒီးပယီၤတံၢ်တံၢ်ဒုးကနၣ်ဝဲဒၣ်ဘၣ်ဒီး အသးတထီၣ်ဘၣ် အဃိသတးဒီးန့ၣ်ဒီး မၤတဘၣ်ဘၣ်. အဝဲဃုထၢဝဲဒၣ်ကျဲလၢ အကဲဘျုးလၢအသုဝဲသ့ၣ်တဖၣ်အဂီၢ်တဘိန့ၣ်လီၤ. ဒီးမ့ၢ်တၢ်သးခုစ့ၢ်ကီးလၢရခၢၣ်အဂီၢ်လီၤ. လၢအစှၤကတၢၢ်န့ၣ်ဒီး တၢ်လီၢ်လၢအဘူးဒီးအီၤဖဲန့ၣ် ဒ်အမ့ၢ်ဝဲဒၣ် Bangladesh အပဒိၣ်ပာ်လုၢ်ပာ်ပှ့ၤအသုဝဲသ့ၣ်တဖၣ်ဒံး အိးထီၣ်စ့ၢ်ကီးဝဲဒၣ်တၢ်ရ့လိာ်မုာ်လိာ်တၢ်ဆဲးကျိးဆဲးကျၢ အဃိသတးဒီးန့ၣ်ဒီး ယဆိကမိၣ်သးလၢမ့ၢ်တၢ်လၢအဂ့ၤလီၤ. ဒီးတယံာ်ဘၣ်သနာ်က့ ယဆိကမိၣ်သးလၢ အဝဲဒၣ် ရခၢၣ်သနာ်က့ အသုဝဲ ကပာ်ထီၣ်အတၢ်ဘျၢအသဲစး ကတီၣ်ထီၣ်နီၢ်ကစၢ်ဒၣ်ဝဲလၢထံလၢကီၢ်လံယၤသု. ယဆိကမိၣ်တၢ်ခဲခါအံၤဒၣ်ဝဲမ့ၢ်ဝဲဒၣ် ကီၢ်တဘ့ၣ်လီၤဒီး လၢအသုဝဲသ့ၣ်တဖၣ်အိၣ်ဒီးတၢ်မၤနၢၤ မ့ၢ်တလၢလၢဆ့ဆ့ မျးကယၤပှဲၤပှဲၤ ထံသံၣ်နိသံၣ်ဒံးဘၣ် ဘၣ်ဆၣ်သနာ်က့ဒီး အတၢ်န့ၣ်ဒၣ်ကွၢ်ဖျါချၢကလာ်လံ လၢအသုဝဲသ့ၣ်တဖၣ်ထံလီၢ်ကီၢ်ပူၤန့ၣ် ဖျါဒိၣ်န့ၢ်ဒံးအဝဲဒၣ်ကီၢ်လၢအဂၤဒံး မ့မ့ၢ်လၢပဝဲဒၣ်န့ၣ်ဒုး ပတပျုာ်အဖၢမုၢ်လီၤ. အဝဲအံၤပာ်ဖျါ တၢ်ကစီၣ်ပာ်ဖျါဝဲဒၣ်လၢ Manager Online ဟံးန့ၢ်ဒီးတဲဂ့ၤတမူတကိးသ့ၣ်တဖၣ်ထဲအံၤလီၤ. တၢ်ဘျုး.